ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဂီၤညါအံၤ ဂဲၤထၢၣ် ပှၤ အမဲရကၤပၢကဒီး Iran ကံကဲကဒီးလံနၤ ပှၤန့ၢ်ဂံၢ်န့ၢ်ဘါယၤဂ့ၢ်တဲာ် တၢ်လၢပှၤနာ်က့ၣ်ယၤန့ၣ် မ့ၢ်ဘၣ်သိၣ်မ့ၢ်ဃံးလဲၣ် တၢ်ကစီၣ်န့ၣ်ကွဲးလီၤဝဲဒၣ် အဝံသးစူၤယံၤဟံးန့ၢ်ဝဲဒၣ်လၢ ไทยรัฐ တၢ်ကစီၣ်ကွဲးလီၤဝဲဒၣ်အခိၣ်တီတဲဝဲ สหรัฐเปิดฉากโจมตีอิหร่านรอบใหม่ เมืองชายฝั่งไฟดับวงกว้าง တဲဝဲဒၣ်လၢအမဲရကၤစးထီၣ်ခးကဒီးဝဲဒၣ် Iran အသီတဘျီ ဝ့ၢ်လၢအအိၣ်လၢပီၣ်လဲၣ်နံၤသ့ၣ်တဖၣ်န့ၣ် တဲဝဲမ့ၣ်အူပံာ်အတကွီၣ်ဖးလဲၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 9 နွံ 2026 ဖဲဂီၤခီ 5 နၣ်ရံၣ် 21 ပနံးန့ၣ်လီၤ. ဖဲယတဲလီၤတၢ်ကစီၣ်ခါဒီး အိၣ်ဒီး video clip ဖုၣ်ဖုၣ်ကိာ်ဖိ တနီၤ လၢယကဖီၣ်လီၤဒုးကွၢ်တံၤသကိးလၢ ယတၢ်ဂီၤမူကပၤစ့ၢ်ကီး တၢ်ကစီၣ်န့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ဆၢကတီၢ်လၢန့ၣ်ဒုးကဘၣ်ဝဲဒၣ်ဖဲလါထီၣ် 8 သီမး ဖဲမနၤ လၢယိၤကီၢ်အတၢ်န့ၣ်ဒီး ဘၣ်ဝဲဒၣ်ဖဲ 8 သီလၢ တၢ်ဆၢကတီၢ်လၢန့ၣ်တကပၤ ဖဲန့ၣ်န့ၣ်ဒီး တဲဝဲဒၣ် Central Command အမဲရကၤသုးလၢအဟံးမူဒါကွၢ်ထွဲ မုၢ်ထီၣ်ခၢၣ်သးလီၢ်ကဝီၤန့ၣ် အဝဲစးထီၣ်ခးကဒီးဝဲဒၣ် ကလံၤကျါတၢ်ဒုးလၢ Iran တဘျီကဒီး တဲဝဲတၢ်ခးတဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးဖဲ စှၤနၣ်ရံၣ်ဝံၤအလီၢ်ခံ စှၤနၣ်ရံၣ်ဝံၤအလီၢ်ခံဖဲအမဲရကၤကီၢ်ခိၣ် Donald Trump တဲဝဲဒၣ်လၢ တၢ်အၢၣ်လီၤ MOU လၢပမၤသကိးဒီး Iran န့ၣ်ဒုး သီၣ်တဲာ်လံတဲဝဲဒၣ် ပှၤသ့ၣ်တဖၣ်န့ၣ် နမၤဒီးအဘျုးတအိၣ်ဘၣ်တဲဝဲ အဝဲအီၣ်ဒိဝဲဒၣ် နပှၤတဒူၣ်န့ၣ် တၢ်တဲပလီၢ်သးတပှၤဆိက့လဲၣ်တဲဝဲဒၣ် အဃိန့ၣ် နမၤတၢ်မုာ်တၢ်ခုၣ်ဒီးနာ်က့ကျၢၤဘျုးကျၢၤစၢၤလိာ်သးဘၣ်. အဃိသတးဒီးန့ၣ်ဒီး အဝဲ ပာ်ဖျါထီၣ်ဝဲဒၣ်ဖဲ NATO အတၢ်အိၣ်ဖှိၣ် NATO အတၢ်အိၣ်ဖှိၣ်ဖဲတူရကံအကီၢ်န့ၣ်လီၤ. တဲဝဲဒၣ်လၢ အဆၢသီၣ်တဲာ်လံ ပတမၤတၢ်မုာ်တၢ်ခုၣ်ဒီးလၢၤဘၣ်. တဲဝဲဒၣ်ကန့ၣ်ဝံၤစှၤနၣ်ရံၣ်လီၤ တဲဝဲဒၣ် အမဲရကၤပၢကဒါ Iran တဘျီဃီလီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ်လၢ CENTCOM န့ၣ် အဝဲပာ်ဖျါထီၣ်ဝဲဒၣ်လၢ X အပူၤ တဲဝဲဒၣ်လၢခီဖျိလၢပသုးခိၣ်အတၢ်ကလုၢ်လီၤ အဃိသတးဒီးန့ၣ်ဒီး ပစးထီၣ်ခးကဒီးဝဲဒၣ် Iran တဘျီကဒီး ဒီးပတၢ်ခး Iran န့ၣ်န့ၣ်ဒီး တဲဝဲဒ်သိးဒီး ပကမၤလီၤစှၤကွံာ်ဝဲဒၣ် Iran အတၢ်သ့တၢ်ဘၣ် တဲဝဲဒၣ်လၢ ลดทอนขีดความสามารถของพวกเขาในการคุกคามเสรีภาพ တဲဝဲဒၣ်ပကမၤလီၤစှၤကွံာ် Iran အတၢ်သ့တၢ်ဘၣ် တၢ်သ့တၢ်ဘၣ်လၢအိၣ်ဒီးအီၤသ့ၣ်တဖၣ်န့ၣ်ဒီး အဝဲမၤတံာ်တာ်ဝဲဒၣ်ကဘီထံ လၢအစံၣ်ထီၣ်စံၣ်လီၤလၢ Hormuz သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ပတၢ်ခးအီၤန့ၣ် ဒ်သိးဒီးအတၢ်သ့တၢ်ဘၣ်သ့ၣ်တဖၣ်န့ၣ် သုတအိၣ်လၢၤတဂ့ၤ, သုတမၤတံာ်တာ် ကဘီထံလၢအစံၣ်ထီၣ်စံၣ်လီၤလၢ Hormuz အပူၤသ့ၣ်တဖၣ်သ့လၢၤတဂ့ၤအဂီၢ်န့ၣ် ပကဘၣ်ဒီၣ်တဲာ်ကွံာ် အစုအခီၣ်အတၢ်သ့တၢ်ဘၣ်သ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ်လၢ အမဲရကၤ ကဂုာ်ကျဲးစၢးလၢကျဲကိးပူၤဒဲး တဲဝဲဒၣ်ဘၣ်မတၤဒ်လဲၣ် Iran အတၢ်အိၣ်အိၣ်ဟးခးဟးဂီၤပှၤကဘီထံဖးဒိၣ် မၤပျံၤမၤဖုးတၢ်သ့ၣ်တဖၣ်န့ၣ် တဲဝဲဒၣ်လၢပကဘၣ်ဘှီက့ၤ ပှၤတဒူၣ်အံၤန့ၣ် အတၢ် သူၣ်တဂ့ၤသးတဂ့ၤဘၣ် အတၢ်လီၤဒူလီၤဟ့အသးလၢပှၤစံၣ်ထီၣ်စံၣ်လီၤ လၢကဘီပူၤသ့ၣ်တဖၣ် လၢထံကျိပူၤဖဲန့ၣ်သ့ၣ်တဖၣ်န့ၣ်လီၤ. ပှၤသ့ၣ်တဖၣ်န့ၣ် ပကဘၣ်ဘှီဘၣ်က့ၤအီၤ နတဘှီဘၣ်ဒ်တကဲထီၣ်ဘၣ်တဲဝဲ လီၤနၢ်လ့အသးလၢ အဝဲ Hormuz အထံကျါန့ၣ်ရၤမး ဝံၤဘျီန့ၣ်ဒီးလၢ Iran တကပၤသနာ်က့ အတၢ်ကစီၣ်သန့န့ၣ်ဒီး အဝဲဒၣ်ပာ်ဖျါထီၣ်ဝဲတဲဝဲဒၣ်ဝ့ၢ်အမံၤဝဲဒၣ်လၢ Chabahar လၢအအိၣ်ဝဲဒၣ်လၢ Iran အကီၢ် ကလံၤထံးတကပၤ ဘၣ်သဂၢၢ်ဝဲဒၣ်ဒီးမ့ၣ်အူလီၤပံာ်အတကွီၣ်ဖးလဲၢ် ကမ့ၢ်ပှၤခးဟးဂီၤအလီၢ်မ့ၢ်လီၢ်ဧါ တခါခါလီၤယဆိကမိၣ် ဖဲန့ၣ်န့ၣ်ဒီး အမဲရကၤပာ်ဖျါထီၣ်ဝဲဒၣ်လၢခးဝဲဒၣ် လၢကလံၤကျါအတၢ်ဒုးမး ခီပညီသူဝဲဒၣ်ကဘီယူၤဒီးတပျ့ၤလီၤဝဲဒၣ် တၢ်လီၢ်ဖဲန့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ် IRNA အဝဲဒၣ် အံၣ်စလါမ်ပဒိၣ် Iran အတၢ်ကစီၣ်သန့သနာ်က့ အဝဲပာ်ဖျါထီၣ်ဝဲဒၣ် တဲဝဲကျိဖးဒိၣ်ချံဟဲလီၤတဲာ်ဝဲဒၣ် ကအိၣ်အဖျၢၣ် 10 လၢဝ့ၢ်ကိးဝဲ ဆါဘဟါ ဒီးဝ့ၢ်ခိနါရး ဒီးတဲဝဲဒၣ်မ့ၢ်ဝ့ၢ်ခံဖျၢၣ် လၢအအိၣ်ဝဲဒၣ်လၢပီၣ်လဲၣ်နံၤစ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်လၢအဂၤ ဒီး IRIB အမ့ၢ်ဝဲဒၣ် Iran TV အတၢ်ကစီၣ်တခါ အဝဲပာ်ဖျါထီၣ်တဲဝဲဒၣ်လၢ အံၣ်မၣ်အါလံ အတၢ်ဆါဟံၣ် လၢအအိၣ်ဝဲဒၣ်လၢဝ့ၢ်ဆါဘဟါ ဘၣ်ဟးဂီၤဝဲဒၣ်ဒီး အမဲရကၤအကျိအက့အခီသ့ၣ်တဖၣ် ဝံၤဘျီန့ၣ်ဒီး တဲဝဲဒၣ်လၢ တၢ်လဲၤပတုာ်ကဘီထံအလီၢ်ခံတီၤ ယိၤကိးဝဲဒၣ်လၢထၣ်ထံအပရၢ ဒီးတဲဝဲဒၣ် တၢ် control တၢ်စံၣ်တီၣ်စံၣ်လီၤလၢထံကျါလၢဝ့ၢ်ဖဲအံၤသနာ်က့ ဘၣ်တၢ်ခးဝဲဒၣ်ဒီးအမဲရကၤစ့ၢ်ကီးန့ၣ်လီၤ. အခီပညီန့ၣ် အမဲရကၤခးတၢ်န့ၣ် အကျိက့တနီၤလဲၤဘၣ်ဝဲဒၣ် အံၣ်မၣ်အါလံအတၢ်ဆါဟံၣ် လၢဝ့ၢ်ဆါဘဟါ ဝံၤဘျီန့ၣ်ဒီး တၢ်ပတုာ်ကဘီထံအလီၢ်ခံတီၤ ဒီးတၢ် control ကဘီထံတၢ်စံၣ်တီၣ်စံၣ်လီၤအလီၢ် ဘၣ်တၢ်ခးဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တကးဒံးဘၣ် တၢ်ကစီၣ်န့ၣ်ပာ်ဖျါစ့ၢ်ကီးဝဲဒၣ်လၢ အမဲရကၤအမျိာ်သၣ်ယူၤလဲၤလီၤတဲာ်ဝဲဒၣ် လၢကီၢ်အမံၤလၢ အဘူမူစါ အိၣ်ဝဲဒၣ်လၢ ပၢၡံယၤ အပီၣ်လဲၣ်ပူၤ အမဲရကၤလဲၤခးဝဲဒၣ်စ့ၢ်ကီး တဲဝဲဒၣ်တၢ်လီၢ်ဝဲန့ၣ် အဘူးလိာ်သးဒီး Hormuz စ့ၢ်ကီး ဝံၤဘျီန့ၣ်ဒီး ဘၣ်တၢ်လဲၤခးစ့ၢ်ကီးဝဲဒၣ်ဝ့ၢ်စ့ရံး ဖဲန့ၣ်န့ၣ်ဒီး တဲဝဲဒၣ်လၢ ဘၣ်တၢ်ပာ်ဖျါထီၣ်စ့ၢ်ကီး မ့ၣ်ပိၢ်လဲၤလီၤတဲာ်သီၣ်ဝဲဒၣ်လၢဝ့ၢ် Jax ဒီးဝ့ၢ်ဘူဆၢစ့ၢ်ကီးန့ၣ်လီၤ. အတၢ်လီၢ်တဘျုးတီၤညါ အဖျၢၣ် 10 တကးဘၣ် မ့မ့ၢ်ကန့ၣ်ပှၤတဂၤဧၢ ကပၢဝဲဒၣ် လၢာ်ဂံၢ်လၢာ်ဘါက့ၤလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် IRNA အဝဲ confirm ဝဲဒၣ်ကကအံၤ တဲဝဲဒၣ်လၢ အမဲရကၤအမျိာ်သၣ်ယူၤခံဖျၢၣ် လဲၤလီၤတဲာ်ဝဲဒၣ် ခီနီၤ ကွဲးဝဲဒၣ်လၢ ตกใส่ฐานทัพทหารทางตอนใต้ของเมืองบูเชห์ร အဝဲအမဲရကၤအမျိာ်သၣ်ယူၤခံဖျၢၣ် လဲၤလီၤတဲာ်ဝဲဒၣ်လၢ Iran အသုးတၢ်လီၢ်လၢဝ့ၢ်ဘူဆၢ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဃီန့ၣ်ဒီး တဘၣ်တၢ်ပာ်ဖျါဝဲဒၣ်ဒံးဘၣ်တၢ်တခါန့ၣ် ဝံၤဘျီန့ၣ် ကွဲးကဒီးဝဲဒၣ် တၢ်လၢဝ့ၢ်ဘူဆၢန့ၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢ အိၣ်ဒီး nuclear အလီၢ်မ့ၢ်အလီၢ် ဝံၤဘျီန့ၣ်ဒီး အဝဲဒၣ် တၢ်ကစီၣ်တခါကိးဝဲဒၣ်အမံၤလၢ Nour News အဝဲဒၣ် မ့ၢ်ဝဲဒၣ်တၢ်ကစီၣ်သန့တခါ လၢအဘၣ်ထွဲလိာ်အသးဒီး Iran အဝဲပာ်ဖျါထီၣ်ဝဲဒၣ်လၢတဲဝဲဒၣ် nuclear အလီၢ်မ့ၢ်လီၢ် လၢဝ့ၢ်ဘူဆၢန့ၣ်ဒီး တဘၣ်တၢ်ခးအီၤဒီးအမဲရကၤ လၢတၢ်ခးတဘျီအံၤဘၣ်န့ၣ်လီၤ. ကွဲးလီၤဝဲဒၣ်တဲဝဲ ยืนยันว่าโรงไฟฟ้านิวเคลียร์ดังกล่าวไม่ได้รับความเสียหายแต่อย่างใด ကမ့ၢ်အမဲရကၤတခးဘၣ်လီၤ, မ့ၢ်ခးဒုးတယၢထီၣ်ဘၣ် ယဆိကမိၣ်သး, အဝဲန့ၣ်ဒီး တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒုး ဘၣ်အိၣ်ခိးကွၢ်ကဒါဒီးလီၤ. Iran န့ၣ်ဒုး ဒ်သိးဒီးပသ့ၣ်ညါအသိးလီၤ, အတဝံသးစူၤတၢ်ဘၣ်. ဖဲအမဲရကၤဂဲၤအီၤပှဲၤဘျီလဲၣ် အဝဲဂဲၤကၣ်ကဒါဘၣ်မးလီၤ. အနီၢ်ကီၢ်န့ၣ် အကဲပှၤလၢအစးထီၣ်ဆိတၢ်လီၤမး. ဖဲအပူၤကွံာ်န့ၣ်ဒီး ခီဖျိလၢအဝဲခးကဘီထံသၢဘ့ၣ်အဃိန့ၣ်ဒီး အမဲရကၤခးအီၤ, အမဲရကၤခးအီၤဝံၤဘျီန့ၣ်ဒီး အဝဲခးကဝဲဒၣ် အမဲရကၤ အသုးတၢ်လီၢ် လၢအိၣ်လၢ Kuwait လၢ Bahrain, ခးဝဲဒၣ်လၢတၢ်လီၢ်လၢ Kuwait လၢ Bahrain ဝံၤဘျီ အမဲရကၤပၢကဒါက့ၤအီၤ တၢ်တပျၢ်ညါအံၤကဒီး ကနၣ်ကွၢ်ဒ်ကမၤကၣ်ကဒါအမဲရကၤကကလဲၣ် ယဆိကမိၣ်သးဒ်အမၤကၣ်တၢ်ဃီ အတဝံသးစူၤတၢ်ဘၣ်. အဃိန့ၣ်ဒုး ယဆိကမိၣ်သးခါခါအံၤသနာ်က့ဒီး အမဲရကၤတၢ်တဝံသးစူၤအီၤလၢၤဘၣ် ယဆိကမိၣ်မး. ဟ့ၣ်တၢ်ဒိ အမဲရကၤလဲၤခးအီၤတၢ်လီၢ်တဘျုးတီၤညါအံၤ တၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးဒုးအိၣ်ဒၣ်ဃီ. အဃိန့ၣ်ဒီး ကဘၣ်အိၣ်ခိးကွၢ်ကဒါက့ၤ အဝဲကဂဲၤကဒါက့ၤ အမဲရကၤပိၢ်စၢ်ကလဲၣ်. မ့ၢ်ဂဲၤကဒါကဒီးဝဲဒၣ်ဒုး ပှၤဂဲၤကဒါဒီးအီၤလီၤ ယဆိကမိၣ်မး. ယဆိကမိၣ်ဒုးပှၤဂဲၤကဒါအီၤလီၤ. တမံၤဂ့ၤတလါဂ့ၤဒီး ယဆိကမိၣ်သးမ့ၢ် အမဲရကၤကလဲၤခွဲးတရူး အဝဲယူဒၤက့ဧါဒုးတဲတဘၣ်ဘၣ်. မ့ၢ်ခွဲးတရူးယူဒၤဒုး ယဆိကမိၣ်သး ယူဒၤဒုး မၤတၢ်ဃီ, တၢ်ဘၣ်သးပုၢ်ဝဲဖးယံာ်လံ တၢ်တဒူၣ်အံၤ, တၢ်နီၤဘၣ်အမဲာ်အနါဖးယံာ်လံ. ဘၣ်မနုၤအဃိသတးလဲၣ် ကိးမုၢ်နံၤအံၤန့ၣ် အံၣ်စရ့လးအကီၢ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်န့ၣ် ဟဲသးခီဖျိလၢ Iran အတၢ်ဆီၣ်ထွဲဝဲဒၣ်ပှၤလၢအိၣ်ဘူးဘူးဒီးအံၣ်စရ့လးသ့ၣ်တဖၣ်န့ၣ်လီၤ. ဆၢၣ်သၢအီၣ်ဝဲဒၣ်ပှၤသ့ၣ်တဖၣ်န့ၣ် မၢလဲၤမၤတၢထီၣ်တၢလီၤတၢ်လၢအံၣ်စရ့လးအကီၢ်ပူၤ, မ့ၢ် Hezbollah မ့ၢ် Hamas မ့ၢ် Houthi တၢ်ဒူၣ်န့ၣ် အဝဲလုၢ်ဃာ်ဝဲဒၣ်အိၣ်ဝးဝး အံၣ်စရ့လးအကီၢ်ကပိာ်ကပၤလီၤ. အဃိသတးဒီးန့ၣ် အံၣ်စရ့လး ဘၣ်သးယါဝဲဒၣ်နီၤဟီ, တၢ်ခွဲးတၢ်ယာ်မ့ၢ်န့ၢ်ဒုတကၢၢ်ဘၣ် ယဆိကမိၣ်သး. အဝဲန့ၣ်ဒီးမ့ၢ်ဝဲဒၣ် အမဲရကၤစးထီၣ်ပၢကဒီးဝဲဒၣ် Iran အသီတဘျီ ဖဲမနၤလၢယိၤကီၢ်, ဒီးမ့မ့ၢ်လၢန့ၣ်ဒီးကဘၣ်ဝဲဒၣ်ဖဲ မုၢ်ဃ့ၢ်လီၤ မုၢ်ဟါလီၤဧါ, တၢ်ခံၣ်လီၤလၢန့ၣ်တကပၤ လၢနီၣ်ထိၣ်ဖဲန့ၣ်မ့ၢ်နီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.